ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 28 သီ 2022 ဒီးပကမၤလိသကိးလံာ်ယၤကိာ်အဆၢဒိၣ် 3 အဆၢဖိ 1 ပလၢ 18 အံၤန့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤဘၣ်တနံၤ ဆၢရ့လိာ်သးဒီးနၤ, ဆၢမၤလိနကလုၢ်နကထါ, ဆၢအိၣ်လၢနဂီၢ်ထံး, ဆၢအိၣ်လၢနတၢ်လုၢ်လီၢ်ဒီးနတၢ်လုၢ်ဟံၣ်လၢတၢ်မၤလိကစၢ်ယွၤကလုၢ်ကထါအပူၤ, ပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤသး လၢယွၤအဂီၢ်ထံးမဲာ်ညါလၢပကမၤလိသကိးကစၢ်ကလုၢ်ကထါကစၢ်ကအိၣ်ဒီးပဝဲခဲလၢာ်ခဲဆ့ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ပဝဲတဂၤဘၣ်တဂၤ ဟံၣ်ဃီဒုၣ်ထၢ ဒူသဝီတၢ်အိၣ်ဖှိၣ်ဖိ ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ တၢ်ကီတၢ်ခဲတၢ်ဖှီၣ်တၢ်ယာ်အပူၤ ကစၢ်ကွၢ်လီၤပှၤ ကစၢ်ဆိၣ်ဂ့ၤက့ၤပှၤ ကစၢ်ကလုၢ်ကထါ ကဟံးဟ့ၣ်ဘါပှၤ ကဒုးနုာ်ပၢၢ်နၢ်ဘှါသးဖးသးဆးပှၤ လၢပကအိၣ်မူတၢ်လၢတၢ်ပှဲၤလၢကစၢ်ယွၤအပူၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယၤကိာ်အဆၢဒိၣ် 3 အဆၢဖိ 1 ပလၢ 18 န့ၣ်လီၤ. အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် နီၤလီၤဝဲဒၣ်ခံမံၤလီၤ. တၢတမံၤအံၤန့ၣ်မ့ၢ်ဝဲဒၣ်ပျ့ၤအဂ့ၢ်, ဒီးခံမံၤတမံၤန့ၣ်တဲဒၣ်လၢတၢ်ကူၣ်သ့လၢထးအံၤန့ၣ်လီၤ. လၢအကျံကျိာ်န့ၣ်တဲဒၣ်လၢလံာ်စီဆှံတနီၤတဲ untamable tongue ကျိာ်လၢနမၤဘှါက့ၤအီၤတန့ၢ်နီၤ, ဒီးအဝဲတဲ genuine wisdom တၢ်ကူၣ်ဘၣ်ကူၣ်သ့အမ့ၢ်အတီ, အဝဲတဲဒၣ်လၢ taming the tongues နီၤ, အခီပညီန့ၣ် နကမၤဘှါက့ၤ နတၢ်ကတိၤ, two kinds of wisdom, two kinds of wisdom န့ၣ် တၢ်ကူၣ်သ့လၢဟီၣ်ခိၣ် ဒီးတၢ်ကူၣ်သ့လၢထး, ဒီးတၢ်ကူၣ်သ့လၢဟီၣ်ခိၣ်ဝဲန့ၣ် အဝဲန့ၣ်ကဒုးကဲထီၣ် ဟီၣ်ခိၣ်လၢလရာ်, ဒီးတၢ်ကူၣ်ဘၣ်ကူၣ်သ့လၢထးဝဲန့ၣ် ကဒုးကဲထီၣ်ဟီၣ်ခိၣ်လၢမူခိၣ်အံၤန့ၣ်လီၤ. The Bible Knowledge Commentary န့ၣ်နီၤ, အဝဲတဲဒၣ်လၢ speaking with care, control talk, အဝဲနကဘၣ်ကတိၤတၢ်လၢတၢ်ပလီၢ်ပဒီသး ဒီးနကဘၣ် control ပၢၤဃာ်တၢ်ကတိၤ, ဝံၤဒီးမၤ cultivate thoughts နတၢ်ဆိကမိၣ်ဆိကမးယဲန့ၣ်န့ၣ် နကဘၣ်မၤဂ့ၤထီၣ်, နကဘၣ် cultivate အီၤ လၢတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိးအပူၤအံၤန့ၣ်လီၤ. ဒီးဝဲလၢပမၤလိသကိးန့ၣ် ပတဲဒ်အံၤလီၤ. တၢ်ဆိၣ်ဂ့ၤ, တၢ်ဃူဖိးကျဲ, ပၢပျ့ၤ, ကူၣ်သ့, ထးပိာ်ထွဲအံၤန့ၣ်လီၤ. တၢ်ဆိၣ်ဂ့ၤ ဒီးတၢ်ဃူတၢ်ဖိးအကျဲန့ၣ်န့ၣ် မ့ၢ်ဒၣ်နဘၣ်ပၢၤက့ၤနပျ့ၤ, ဒီးနဘၣ်အိၣ်ဒီးတၢ်ကူၣ်သ့လၢထး, ဒီးနဘၣ်ပိာ်ထွဲတၢ်ကူၣ်ဘၣ်ကူၣ်သ့လၢထးအံၤန့ၣ်လီၤ. တၢ်ကလုၢ်ထူအံၤန့ၣ် မ့ၢ်လၢတၢ်ဂ့ၢ်အိၣ်ဝဲခံမံၤလၢ ပျ့ၤတခီဒီးတၢ်ကူၣ်ဘၣ်ကူၣ်သ့လၢထးအဃိသတးဒီး ပဟံးန့ၢ်တၢ်ကလုၢ်ထူခံတီၤလီၤ. တၢတတီၤန့ၣ် ဖဲအဆၢဖိ 6 လီၤ. အဆၢဖိ 6 န့ၣ်စံးဝဲဒၣ်, ဒီးပျ့ၤမ့ၢ်မ့ၣ်အူ, မ့ၢ်တၢ်အၢတၢ်သီအဟီၣ်ခိၣ်တဘ့ၣ်တဘ့ၣ်လီၤ. ဒ်န့ၣ်အသိးပျ့ၤန့ၣ် ဘၣ်တၢ်ပာ်အီၤလၢ ပက့ၢ်ပဂီၤအကျါ, ဒီးမၤဘၣ်အၢပနီၢ်ခိဒီဂၤညါ, ဒီးဆိၣ်ကဲၤပသးသမူအကျဲ, ဒီးဘၣ်တၢ်ဆိၣ်ကဲၤအသးလၢလရာ်လီၤ. အခီပညီ တၢ်ဆိၣ်ကဲၤစ့ၢ်န့ၣ် တၢ်ဒွဲၣ်အူထီၣ်အီၤလၢလရာ်, အခီပညီန့ၣ် တၢ်ကိၢ်တၢ်ဂီၤတၢ်ကီတၢ်ခဲယဲန့ၣ် အဝဲဟဲထီၣ်ဝဲဒၣ်လၢလရာ်မ့ၣ်အူအတၢ်ဆိၣ်အၢအပူၤအံၤန့ၣ်လီၤ. ဝံၤဒီး လံာ်စီဆှံတၢ်ကလုၢ်ထူအဂၤတတီၤမ့ၢ်ဖဲအဆၢဖိ 17 လီၤ. အဆၢဖိ 17 န့ၣ် စံးဝဲဒၣ် မ့မ့ၢ်တၢ်ကူၣ်ဘၣ်ကူၣ်သ့လၢထးန့ၣ် အခီပညီန့ၣ်န့ၣ် နမ့ၢ်အိၣ်ဒီး အခီပညီန့ၣ် ပျ့ၤအလရာ်မ့ၣ်အူအတၢ်ဆိၣ်အၢ ဒီးတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်သူၣ်အၢသးသီအဃိသတးန့ၣ်ဒီး အဝဲအံၤန့ၣ်ဒီး အခီပညီ နကမၤဂ့ၤက့ၤအီၤန့ၣ် နကဘၣ်ဒိးန့ၢ်ဝဲဒၣ် အခီပညီန့ၣ်န့ၣ် တၢ်ကူၣ်ဘၣ်ကူၣ်သ့လၢထးလီၤ. မ့မ့ၢ်တၢ်ကူၣ်ဘၣ်ကူၣ်သ့လၢထးန့ၣ် မ့ၢ်လၢအဆိ လၢတၢ်စီတၢ်ဆှံလၢခံ တၢ်မုာ်တၢ်ဖုၣ်, တၢ်မုာ်တၢ်ဖိး, တၢ်သူၣ်စူၤတၢ်သးစူၤ, တၢ်ကညးန့ၢ်အီၤညီ, လၢထီၣ်ပှဲၤထီၣ်ဒီးတၢ်သးကညီၤ, ဒီးတၢ်သးအဂ့ၤ, တကွၢ်မဲာ်ဘၣ်တၢ်ဘၣ်, ဒီးတၢ်လီတၢ်ဝ့ၤတအိၣ်ဘၣ်လၢအပူၤဘၣ်. ဒီးနမ့ၢ်ဆဲးဖးဆူညါဒီး တၢ်တီတၢ်လိၤအတၤသၣ်န့ၣ် ဘၣ်ဖှံသးလၢတၢ်ဃူတၢ်ဖိးအပူၤ, လၢပှၤလၢအမၤတၢ်ဃူတၢ်ဖိးအစုပူၤလီၤ. အဃိသတးန့ၣ်န့ၣ်ဒီး ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ထးန့ၣ် ကမၤဃူမၤဖိးက့ၤတၢ်အံၤန့ၣ်လီၤ. ပှၤလၢအတအိၣ်ဒီးတၢ်ကူၣ်ဘၣ်ကူၣ်သ့လၢထးန့ၣ် ကဒွဲၣ်အူထီၣ်က့ၤ ပှၤဟီၣ်ခိၣ်ဖိသ့ၣ်တဖၣ် တၢ်ကီတၢ်ခဲတၢ်ကိၢ်တၢ်ဂီၤ ကဒွဲၣ်အူထီၣ်အသး လၢကီၢ်တဘ့ၣ်အံၤအပူၤန့ၣ်လီၤ. တၢ်ကတိၤလၢညါန့ၣ်န့ၣ်ဒီး အခီပညီန့ၣ် မုၢ်မဆါတနံၤညါအံၤန့ၣ် ပအိၣ်ဘၣ်ဝဲဒၣ်လၢဟီၣ်ခိၣ်အတၢ်ကူၣ်ဘၣ်ကူၣ်သ့ နအိၣ်လၢလရာ်အတၢ်အိၣ်မူအပူၤလီၤ. တၢ်မၤအိၣ်ထီၣ်တၢ်စုကဝဲၤ စံးဘှါယ့ တၢ်မနုၤမတၤယဲန့ၣ် တၢ်ဒုးတၢ်ယၤ တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ အဝဲလရာ်အမ့ၢ်အူယဲန့ၣ်အီၣ်တၢ်, အဃိသတးန့ၣ် ပှၤလၢအပၢတၢ်ပြးတၢ်ယဲန့ၣ် မ့ၢ်တအိၣ်ဒီးတၢ်ကူၣ်ဘၣ်ကူၣ်သ့လၢထးန့ၣ်န့ၣ် အဝဲသ့ၣ်ကဒွဲၣ်လီၤကွံာ်ဝဲဒၣ် ဟီၣ်ခိၣ်ဒီတဘ့ၣ်အံၤလၢလရာ်အမ့ၢ်အူအတၢ်ကိၢ်တၢ်ဂီၤသ့ၣ်တဖၣ်လီၤ. ဒီးတၢ်ကတိၤလၢညါန့ၣ်န့ၣ် နအိၣ်မူလၢ မူခိၣ်အတၢ်အိၣ်မူ လၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ် နအိၣ်မူသ့လီၤ. အဃိသတးန့ၣ်ဒီး တၢ်တမံၤအံၤန့ၣ် အိၣ်ဒၣ်နဘၣ်ပာ်ဒိၣ်က့ၤကစၢ်ယွၤ, ဒီးနဘၣ်ညိကွံာ်က့ၤအမ့ၢ် အခီပညီမုၣ်ကီၤလံၢ်အတၢ်အၢတၢ်သီ အတၢ်ကူၣ်ထီၣ်ဖးထီသ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် လီၢ်လၤတမ့ၢ်တၢ်လၢပှဲၤ, နပျ့ၤလၢပှဲၤနတၢ်လဲၤ, ပတၢ်အိၣ်မူအတၢ်လဲၤအပူၤန့ၣ် တဘျီတခီၣ်န့ၣ် ပဟံးန့ၢ်ပလီၢ်ပလၤ, ဒီးဖဲလံာ်ယၤကိာ်တဲဒၣ် ကဲထီၣ်သရၣ်အါဂၤတဂ့ၤဒီး ပှၤတနီၤနီၤန့ၣ် အိၣ်လၢသရၣ်အလီၢ်ဒီးဟံးန့ၢ်အလီၢ်အလၤဒ်အမ့ၢ်တၢ်အသိး, ဒီးအဝဲသ့ၣ်တဖၣ်န့ၣ် ဆိကမိၣ်လီၤသးလၢအမ့ၢ်တၢ်လၢတၢ်ပှဲၤလီၤ. တၢ်လၢတၢ်ပှဲၤန့ၣ် တမ့ၢ်တၢ်ဝဲန့ၣ်ဘၣ်ဒီး ယၤကိာ်တဲ ပှၤလၢအနၢၤလီၤအပျ့ၤန့ၣ်န့ၣ် အဝဲန့ၣ်န့ၣ် မ့ၢ်ပှၤလၢ အခီပညီန့ၣ် အိၣ်အိၣ်ဒီးတၢ်အိၣ်မူလၢအလၢအပှဲၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဖဲအဆၢဖိ 1 ဒီး 10 လီၤ. ယဒီပုၢ်ဝဲၢ်သ့ၣ်ဧၢ, ကဲထီၣ်သရၣ်အါဂၤတဂ့ၤ. အဂ့ၢ်ဒ်အံၤ, ပသ့ၣ်ညါလၢ ပဘၣ်တၢ်စံၣ်ညီၣ်နါန့ၢ်အလီၢ်တက့ၢ်လီၤ. ပဟံးန့ၢ်ပလီၢ်ပလၤ အခီပညီလၢသရၣ်သမါခိၣ်နၢ်, ဒီးအခီပညီန့ၣ်န့ၣ် ထံကီၢ်ခိၣ်နၢ်, အခီပညီန့ၣ်န့ၣ် ပှၤကူၣ်ဘၣ်ကူၣ်သ့အိၣ်ဒီးအလီၢ်အလၤအပျ့ၤအပျါယဲန့ၣ်န့ၣ် ဘၣ်ဆၣ်က့န့ၣ်ဒီး ပှၤတဆၢန့ၣ် တနၢၤလီၤက့ၤအတၢ်အိၣ်မူ, အတၢ်အိၣ်မူန့ၣ်န့ၣ် ပိာ်ထွဲက့ၤအသးအၢသ့ၣ်တဖၣ် အလီၢ်အလၤအၢအသီအခံန့ၣ်လီၤ. အဂ့ၢ်ဒ်အံၤ, မၤကမၣ်တၢ်အါမံၤခဲလၢာ်လီၤ. လၢနလီၢ်နလၤ နတၢ်မ့ၢ်တၢ်အဃိ နမၤကမၣ်တၢ်ခဲလၢာ်လီၤ. ပှၤမ့ၢ်တမၤကမၣ်ဘၣ်တၢ်လၢအတၢ်ကတိၤဘၣ်တဂၤဂၤဒီး အတၢ်ကတိၤဘၣ်တဂၤဂၤဒီး အဝဲန့ၣ်မ့ၢ်ပှၤအလၢအပှဲၤတဂၤ, ဒီးမၤနၢၤအနီၢ်ခိဒီဂၤညါသ့စ့ၢ်ကီးလီၤ. အဃိသတးန့ၣ်န့ၣ် ပှၤတဆၢန့ၣ်န့ၣ် ဟံးန့ၢ်အလီၢ်အလၤဒီးအနီၢ်ကစၢ်ဒၣ်ဝဲဒၣ်လဲာ် တမၤနၢၤလီၤက့ၤအသးဒီးကဲထီၣ်က့ၤတၢ်ဒုၣ်ဒွဲၣ်စံးအၢလီၤ. ပှၤလၢအနၢၤလီၤက့ၤအနီၢ်ခိ အတၢ်ကတိၤန့ၣ်န့ၣ် မ့ၢ်အနၢၤလီၤက့ၤအသး, ဒီးအဝဲမ့ၢ်တၢ်ပာ်ဖျါထီၣ်အသးဒ်အမ့ၢ်ပှၤလၢအအိၣ်ဒီးတၢ်ဃူတၢ်ဖိးအလီၢ်အလၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် လရာ်မ့ၣ်အူပျ့ၤဒွဲၣ်ထီၣ် ပှဲၤဒီးတၢ်စူၢ်တၢ်သံလီၢ်အံၤန့ၣ်လီၤ. အခီပညီပျ့ၤန့ၣ်န့ၣ် မ့ၢ်စံးဘၣ်ဆၣ်က့န့ၣ်ဒီး နမ့ၢ်တနၢၤအီၤအဃိသတးန့ၣ်ဒီး အဝဲအံၤန့ၣ်န့ၣ် နဒွဲၣ်ထီၣ်ဒီးလရာ်မ့ၣ်အူ, လရာ်မ့ၣ်အူ နဒွဲၣ်ထီၣ် ဒီးအဝဲအံၤန့ၣ်န့ၣ် ပှဲၤဒီးတၢ်စူၢ်တၢ်သံလီၢ်အံၤန့ၣ်လီၤ. အဝဲန့ၣ်ကဟဲထီၣ်ဝဲဒၣ်တၢ်အစူၢ်ဒီးတၢ်သံ လၢပှၤလၢအဘၣ်ထွဲဘၣ်ဃးခဲလၢာ်ခဲဆ့လၢမုၢ်မဆါတနံၤညါအံၤန့ၣ် လၢတၢ်ဟ့ၣ်လီၤတၢ်ကလုၢ်သ့ၣ်တဖၣ်အဖီခိၣ်ဒီး တၢ်သံတၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ တၢ်ဘၣ်ကိၢ်ဘၣ်ဂီၤ တၢ်မဲာ်ထံမဲာ်နိ တၢ်ဂာ်သူၣ်ဂာ်စီၤသ့ၣ်တဖၣ် အိၣ်ဝဲ အဃိအဝဲအံၤန့ၣ်မ့ၢ်ဒၣ်လၢဒၣ် ပှၤဟ့ၣ်လီၤအကလုၢ် လၢအထးခိၣ်အပျ့ၤ လၢအတနၢၤဝဲ လၢအဘၣ်တၢ်ဒွဲၣ်ထီၣ်အီၤလၢလရာ်မ့ၣ်အူ အတၢ်ကိၢ်တၢ်ဂီၤသ့ၣ်တဖၣ်. အဃိသတးန့ၣ်န့ၣ်ဒီး လံာ်စီဆှံတတီၤအံၤသိၣ်လိပှၤ အဝဲန့ၣ်အိၣ်ဒီးတၢ်အစူၢ် ဒီးတၢ်သံအံၤန့ၣ်လီၤ. အဝဲအံၤအဆၢဖိ 3 ပတုၤလၢ 8 လီၤ. ကွၢ်ကွၢ်, ဒ်သိးကသ့ၣ်ကဆူၣ်ပှၤဒီးပှၤဒုးအ့ၣ်ထီၣ်အထး, အအ့ၣ်ထီၣ်အထးဒီးပဃးအမိၢ်ပှၢ်ဒီတဒုညါလီၤ. ကွၢ်စ့ၢ်ကီးကဘီတဖၣ်ဒိၣ်ထဲအံၤ, ဒီးဘၣ်တၢ်ဆီၣ်ဖျိလၢကလံၤမုၢ်ဘၣ်ဆၣ်ဒီး ဘၣ်တၢ်ဘိးဃာ်အီၤလၢနီၣ်ဝံၣ်ခံအဆံးကိာ်, ဖဲအဘၣ်ပှၤလၢအဝံၣ်န့ၢ်အခံတဂၤအသးလီၤ. ပျ့ၤန့ၣ် မ့ၢ်တၢ်ဆံးကိာ်ဖိ လၢအတရံးက့ၤတၢ်သ့, မၤလိာ်က့ၤတၢ် မၤဘျၢက့ၤတၢ်သ့. အဃိသတး နမ့ၢ်တပၢၤနပျ့ၤအဃိသတးန့ၣ်ဒီး မၤသးဒ်သိးဒီးကလံၤမုၢ်ကဟဲဘၣ်နၤ, ဒီးနဆီၣ်နၢၤက့ၤတၢ်တသ့ဘၣ်န့ၣ်လီၤ. မၤသးဒ်သိးဒီးကသ့ၣ်လၢကဃံးဖဲအသးဒီး နပၢၤက့ၤအီၤတန့ၢ်ဘၣ်အသိးအံၤန့ၣ်လီၤ. အဆၢဖိ 5 န့ၣ်, ဒ်န့ၣ်အသိးပျ့ၤမ့ၢ်တၢ်အက့ၢ်အဂီၤဆံးကိာ်, ဒီးကတိၤသူၣ်ဂဲၤတၢ်ဖးဒိၣ်လီၤ. ကွၢ်ကွၢ်, မ့ၣ်အူဆံးကိာ်မၤကဲထီၣ်သ့ၣ်မုၢ်အါအါကလဲာ်လီၤ. ဒီးပျ့ၤမ့ၢ် မ့ၣ်အူမ့ၢ်တၢ်အၢတၢ်သီအဟီၣ်ခိၣ်တဘ့ၣ်လီၤ. အခီပညီန့ၣ်န့ၣ် ဟီၣ်ခိၣ်တဘ့ၣ်န့ၣ် အိၣ်လၢနပျ့ၤအလိၤ. အခီပညီန့ၣ် နမ့ၢ်ပၢၤအီၤ နမ့ၢ်သ့စူးကါအီၤန့ၣ် ဟီၣ်ခိၣ်လၢနပျ့ၤအလိၤဝဲန့ၣ် ကဲထီၣ်ဟီၣ်ခိၣ်လၢအမုာ်လီၤ. နမ့ၢ်တသ့စူးကါအီၤအဃိသတးန့ၣ်ဒီး ကကဲထီၣ်က့ၤဟီၣ်ခိၣ်လၢအဘၣ်ကိၢ်ဘၣ်ဂီၤအံၤန့ၣ်လီၤ. ဒီးဆိၣ်ကဲၤပသးသမူ အကျဲဘၣ်တၢ်ဆိၣ်ကဲၤအသးလၢလရာ်လီၤ. အဂ့ၢ်ဒ်အံၤ, ကယဲၢ်ဆၣ်ဖိကီၢ်ဖိအမံၤဒီးထိၣ်ဧိၤလံၣ်ဧိၤဒီးတၢ်ဆူးတၢ်ဆါ ဒီးတၢ်အိၣ်လၢပီၣ်လဲၣ်ပူၤတမံၤလၢ်လၢ်န့ၣ် ဘၣ်တၢ်မၤဘှါအီၤ ဒီးဘၣ်လံတၢ်မၤဘှါအီၤလၢပှၤကညီတကလုာ်ခဲလၢာ်လံ. မ့မ့ၢ်ပျ့ၤန့ၣ် ပှၤမၤဘျါအီၤတသ့ဘၣ်နီတဂၤဘၣ်. မ့ၢ်တၢ်အၢလၢပှၤမၤအီၤတနၢၤဘၣ်, ဒီးလၢပှဲၤဒီးတၢ်အစုၣ်အပျၢ်လၢအမၤသံတၢ်လီၤ. အဃိသတးန့ၣ် လရာ်မ့ၣ်အူ နမၤနၢၤအီၤမ့ၢ်တသ့အဃိသတးန့ၣ်ဒီး အိၣ်ဒီးတၢ်အစုၣ်အပျၢ်, ဒီးတၢ်အစုကဝဲၤ, ဒီးတၢ်ဆီၣ်ဘံၣ်ဆီၣ်ဘၢ, တၢ်မၤနၢၤမၤကျံၤ, တၢ်သူၣ်ဟ့သးဟ့, အဝဲပျ့ၤဝဲန့ၣ်ဟ့ၣ်ထီၣ်တၢ်သ့ၣ်တဖၣ်ဒီးကဲထီၣ်က့ၤ တၢ်သံအတၢ်စုၣ်တၢ်ပျၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲ တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် နဂံၢ်ထံးမ့ၢ်ထံအဆၢ, သုတထီၣ်ပၢၤထံအအၢ, အခီပညီန့ၣ် ဒ်သိးဒီးတၢ်လၢအဟဲထီၣ်လၢနပူၤန့ၣ်န့ၣ် ဟဲထီၣ်လၢတၢ်အဂံၢ်ထံးလီၤ. ဒီးဒ်သ့ၣ်တထံးန့ၣ်န့ၣ် အဝဲသးထီၣ်တၢ်သၣ်န့ၣ်န့ၣ် မ့ၢ်အဂံၢ်ထံး, အခီပညီ မ့မ့ၢ်သ့ၣ်စၤယံးဒီး သးထီၣ်ဒၣ်သ့ၣ်စၤယံးအသးလီၤ. မ့မ့ၢ်ချၢၣ်ဒၢဒီး သးထီၣ်ဒၣ် ဟဲထီၣ်လၢနဂံၢ်ထံးလီၤ. အခီပညီ ထံလၢအဆၢဒီး ဟဲထီၣ်ဒၣ် ထံပူၤလၢအဆၢအဂံၢ်ထံး မ့ၢ်ဆၢန့ၣ် ဟဲထီၣ်ဒၣ်အဆၢလီၤ. ထံလၢအဟီဒီးအဝဲန့ၣ်အဂံၢ်ထံးန့ၣ် အဃိသတး နအိၣ်မူလၢနတၢ်ဂံၢ်ထံးအဖီခိၣ် အဃိသတးန့ၣ်န့ၣ်ဒီး နဂံၢ်ထံးန့ၣ် မ့ၢ်ထံဆၢလီၤ. တၢ်လၢပှၤကူပှၤကညီန့ၣ် ဘၣ်တၢ်ဒိလီၤ ဘၣ်တၢ်တ့လီၤလၢကစၢ်ယွၤ, အဝဲအဃိသတးန့ၣ်ဒီး ယွၤအက့ၢ်အဂီၤအိၣ်လၢပထံဆၢလီၤ. မုၣ်ကီၤလံၢ်အံၤန့ၣ် ဟဲမၤဟးဂီၤအဃိသတးန့ၣ်ဒီး ပတဲလၢ နဂံၢ်ထံးမ့ၢ်ထံအဆၢ, သုတထီၣ်ပၢၤထံအအၢ, အဝဲလၢပတဲ လံာ်စီဆှံတဲထံအခၣ်ဘၣ်. ဒီးဘၣ်ဆၣ်ဒ်သိးဒီးတၢ်ကတိၤန့ၣ် ကဘၣ်လီၤ ကရဲလီၤအသးအဃိသတးန့ၣ်ဒီး အဆၢဒီးပမၤက့ၤလၢအအၢလီၤ. လံာ်စီဆှံညါဝဲတဲဒၣ်လၢထံအခၣ်လီၤ. နဂံၢ်ထံးန့ၣ်မ့ၢ်ထံအဆၢအဃိသတးန့ၣ်ဒီး နသုတဟဲထီၣ်ထံအအၢထံအခၣ် တဂ့ၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဖဲအဆၢဖိ 9 ပတုၤ 12 လီၤ. ပဆိၣ်ဂ့ၤပၢ်ယွၤတဂၤဃီလၢအီၤဒီးပဆိၣ်အၢပှၤကညီ လၢအဘၣ်တၢ်တ့အီၤလၢယွၤအက့ၢ်အဂီၤအသိးလၢအီၤလီၤ. တၢ်ဆိၣ်ဂ့ၤဒီးတၢ်ဆိၣ်အၢန့ၣ် ဟဲထီၣ်လၢပထးခိၣ်တပူၤဃီလီၤ. ယဒီပုၢ်ဝဲၢ်သ့ၣ်ဧၢ, တၢ်န့ၣ်တဖၣ်တဂ့ၤမၤဘၣ်အသးဒ်န့ၣ်ဘၣ်. ထံထီၣ်ပၢၤတပူၤဃီန့ၣ် မ့ၢ်အထီၣ်ပၢၤအဆၢဒီးအခၣ်စ့ၢ်ကီးဧါ. ယဒီပုၢ်ဝဲၢ်သ့ၣ်ဧၢ, ချၢၣ်ဒၢတထံၣ်န့ၣ် သးထီၣ်သ့ၣ်စၤယံးအသးဒီး စပံးမုၢ်သးထီၣ်ချၢၣ်ဒၢအသးန့ၣ် အသးန့ၣ်ဘၣ်ကသ့ဧါ. ဒ်န့ၣ်အသိးထံအဟီဘျါက့ၤ ထံအဟီဒီးထံဘျါန့ၣ် ထီၣ်ပၢၤတပူၤဃီတသ့ဘၣ်. အဃိသတး ဒ်နမ့ၢ်တၢ်အဂံၢ်ထံး လၢတၢ်ဂ့ၤတၢ်ဝါတၢ်ဆိၣ်ဂ့ၤဆိၣ်ဝါဆိၣ်ဂ့ၤစ့ၢ်ကီး တဘၣ်ဒုးအိၣ်ထီၣ်တၢ်ဆိၣ်အၢတဂ့ၤ. ပှၤလၢအဒုးအိၣ်ထီၣ်တၢ်ဆိၣ်အၢဝဲဆၢန့ၣ်န့ၣ်မ့ၢ်ဒၣ် အတၢ်ဂံၢ်ထံးန့ၣ် ဟးဂီၤကွံာ်ဝဲ လၢအမ့ၢ်ယွၤအတၢ်ဘၣ်တ့ ယွၤအဖိအလံၤလၢကဘၣ်သ့ၣ်ညါက့ၤကစၢ်ယွၤ အဝဲတၢ်ဝဲန့ၣ် ဟးဂီၤကွံာ် ကဘၣ်မၤအိၣ်ထီၣ်က့ၤ အတၢ်ဂံၢ်ထံး လၢအမ့ၢ်တၢ်သ့ၣ်ညါထူသ့ၣ်ညါယွၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် ကညီတၢ်နါ ကဘျံးဘျၣ် တၢ်လၢပှၤကူပှၤကညီမ့ၢ်တအိၣ်ဒီး ကစၢ်ယွၤအသးန့ၣ် အဝဲန့ၣ်ပှၤကညီ ဒီးပှၤ တၢ်အၢတၢ်ဝံတၢ်နါယဲန့ၣ်မ့ၢ်ဒၣ်တၢ်ကဘျံးကဘျၣ်လီၤ. ကူၣ်သ့လၢထးဃူဖိးဘၣ်အံၤန့ၣ်လီၤ. တၢ်ကူၣ်ဘၣ်ကူၣ်သ့လၢထး ဟဲလၢထးန့ၣ် အဝဲန့ၣ် ကဒိးန့ၢ်ဘၣ်တၢ်ဃူတၢ်ဖိးအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 13 ပလၢ 18 လီၤ. ပှၤအိၣ်ဒီးအတၢ်ကူၣ်သ့ကူၣ်ဘၣ် ဒီးအတၢ်သ့ၣ်ညါလၢသုကျါန့ၣ် မ့ၢ်မတၤတဂၤလဲၣ်. လၢအတၢ်ကျဲးစၢး ပှၤကညီန့ၣ် ကူၣ်ဘၣ်ကူၣ်သ့ဒီးလၢအတၢ်ကျဲးစၢးတၢ်ဂ့ၤန့ၣ် မ်အဒုးနဲၣ်အတၢ်မၤလၢတၢ်ကူၣ်သ့ အတၢ်သူၣ်စူၤသးစူၤန့ၣ်တက့ၢ်. ဘၣ်ဆၣ်ဒီး သုအိၣ်ဒီးတၢ်သးဆၢအခါ တၢ်ဂ့ၢ်လိာ်ဘှီလိာ်လၢသုသးကံၢ်ပူၤ ဒီးပာ်သုသးကဖၢလၢ ဒီးကတိၤတၢ်ကဘျံးကဘျၣ်ထီဒါတၢ်မ့ၢ်တၢ်တီတဂ့ၤ. တၢ်န့ၣ်တမ့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢအဟဲလၢထးန့ၣ်ဘၣ်. မ့ၢ်ဘၣ်ဃးဒီးဟီၣ်ခိၣ်ဒီးပှၤကညီအသးဒီးတၢ်ဝံတၢ်နါတဖၣ်လီၤ. အဃိသတးန့ၣ် တၢ်ဂ့ၢ်လိာ်ဘှီလိာ် တၢ်အ့ၣ်လိာ်ဆိးက့လိာ် တၢ်ဒုးတၢ်ယၤ တၢ်ထီဒုၣ်ထီဒါယဲန့ၣ် အဝဲတမ့ၢ်ယွၤအတၢ်ကူၣ်ဘၣ်ကူၣ်သ့လၢအဟဲလၢကစၢ်ယွၤ မ့ၢ်ပှၤကညီအတၢ်ကူၣ်ဘၣ်ကူၣ်သ့ လၢအဲၣ်ဒိးဒုးလိာ်အသး ထီဒါလိာ်အသး မၤလိာ်တၢ်စုကဝဲၤ မၤအၢမၤသီ ကူၣ်အၢကူၣ်သီ မၤဟးဂူာ်ဟးဂီၤအဃိသတးန့ၣ် လံာ်စီဆှံတဲဒၣ် တမ့ၢ်တၢ်ကူၣ်ဟဲလၢထးဘၣ်န့ၣ် မ့ၢ်ဘၣ်ဃးဒီးဟီၣ်ခိၣ်ဒီးပှၤကညီအသးဒီးတၢ်ဝံတၢ်နါတဖၣ်လီၤ. အဂ့ၢ်ဒ်အံၤ, ဖဲတၢ်သးဆၢအဲၣ်ဒီးတၢ်အ့ၣ်လိာ်ဘှီလိာ်အိၣ်ဝဲန့ၣ် တၢ်တၢထီၣ်တၢလီၤ ဒီးတၢ်မၤအၢမၤသီကိးမံၤန့ၣ်ဒဲးန့ၣ် အိၣ်ဝဲဖဲန့ၣ်လီၤ. အဃိသတးန့ၣ်န့ၣ်ဒီး တၢ်သးဆၢအဲၣ် အခီပညီ သူၣ်တမုာ်သးတမုာ် သူၣ်က့ၣ်သးကါ သူၣ်ဆါသးဆါ လိာ်သးသူၣ်ဒိၣ်သးဖျိးဆဲန့ၣ် တၢ်ဂ့ၢ်လိာ်ဘှီလိာ်အိၣ်ဝဲ ဒီးတၢ်တၢထီၣ်တၢလီၤ ဒီးတၢ်မၤအၢမၤသီကိးမံၤဒဲးအိၣ်ဝဲဖဲန့ၣ်လီၤ. မ့မ့ၢ်တၢ်ကူၣ်ဘၣ်ကူၣ်သ့ထးန့ၣ် မ့ၢ်လၢအဆိ တၢ်စီတၢ်ဆှံလီၤ. တၢ်စီတၢ်ဆှံန့ၣ် အဝဲပစီဆှံဒၣ်လၢဒၣ် ပဘၣ်တၢ်သ့စီပှၤလၢပကစၢ်သးဘိယ့ၣ်ၡူးခရံာ်အသွံၣ်, ဒီးပအိၣ်မူက့ၤလၢတၢ်တီတၢ်လိၤ, အဝဲယွၤအတၢ်တီတၢ်လိၤ အဝဲမ့ၢ်တၢ်စီတၢ်ဆှံလီၤ. လၢခံက့ၤတၢ်မုာ်တၢ်ဖိး ဒီးတၢ်သူၣ်စူၤသးစူၤ ဒီးတၢ်ကညးန့ၢ်အီၤညီ, ဒီးလၢထီၣ်ပှဲၤထီၣ်ဒီးတၢ်သးကညီၤ ဒီးတၢ်သးအဂ့ၤ, တကွၢ်မဲာ်ဘၣ်တၢ်ဘၣ်, ဒီးတၢ်လီတၢ်ဝ့ၤတအိၣ်ဘၣ်လၢအပူၤဘၣ်. အဃိသတးတၢ်ကူၣ်ဘၣ်ကူၣ်သ့လၢထးန့ၣ် အဝဲတၢ်စီတၢ်ဆှံ တၢ်တီတၢ်လိၤ တၢ်ဂ့ၤတၢ်ဝါ တၢ်ကညးန့ၢ်အီၤညီ တကွၢ်မဲာ်ဘၣ်တၢ်ဘၣ်. တၢ်လၢညါခီ ပှၤကညီန့ၣ်န့ၣ် ပှၤမၤအၢမၤနး ပှၤဒွဲၣ်ဒူသီ မတၤမးတကတိၤတၢ်, ထံဖိကီၢ်ဖိယဲန့ၣ်န့ၣ် အိၣ်လၢအလီၢ် ဆ့ၣ်နီၤတၢ်ဘူၣ်တၢ်ဘါ မနုၤမး ပှၤကညီဘၣ်တူၢ်နီၢ်ကီၢ်တၢ်လီၤ. အခဲအံၤတဘျီဃီန့ၣ်ဒီး တၢ်ကီတၢ်ခဲယဲန့ၣ် နတတဲတၢ်တီတီလိၤ နကွၢ်မဲာ်, အခီပညီန့ၣ် ပှၤလၢအပၢတၢ်အိၣ်ဒီးအစိကမီၤ အိၣ်ဒီးအပျ့အပျါ ယဲန့ၣ် နကွၢ်မဲာ်အဝဲသ့ၣ်ဒီး ထံဖိကီၢ်ဖိခဲလၢာ်ခဲဆ့ဘၣ် ကွၢ်ဆၢၣ်မဲာ်တၢ်အၢတၢ်သီ တကွၢ်မဲာ်ဘၣ်တၢ်ဘၣ် ဒီးတၢ်လီတၢ်ဝ့ၤတအိၣ်ဘၣ်လၢအပူၤဘၣ်လီၤ. အဃိသတးန့ၣ် ပှၤကညီအသးယဲန့ၣ် တၢ်လီတၢ်ဝ့ၤ တၢ်ကွၢ်မဲာ် တၢ်တတီတလိၤ တၢ်သးဆဲး တၢ်အခၣ်ယဲန့ၣ်ဒီး အဝဲမၤသးဒ်ဒီးပလိၣ်ဘၣ်လၢလရာ် မ့ၣ်အူအတၢ်ဒွဲၣ်အူပှၤအံၤန့ၣ်လီၤ. အဃိသတးန့ၣ်ဒီး ပကအိၣ်လၢတၢ်ဃူတၢ်ဖိးအပူၤ ခီဖျိတၢ်ကူၣ်ဘၣ်ကူၣ်သ့လၢထးအံၤန့ၣ်တက့ၢ်. သးထီၣ် ဒီးဘၣ်ဖှံလီၤအသးလၢတၢ်ဃူတၢ် တၢ်တီတၢ်လိၤအတၢ်သး အဃိသတးန့ၣ်ဒီး မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ပကဒိးန့ၢ်ဘၣ်ပခိၣ်ပနၢ်ပဒိၣ်ပပှၢ်လၢအသူၣ်ဖးသးဖးအိၣ်ဒီးတၢ်ကူၣ်ဘၣ်ကူၣ်သ့လၢထး ဒီးအသုတမ့ၢ်ပှၤကညီတၢ်ကူၣ်ဘၣ်ကူၣ်သ့ ဟီၣ်ခိၣ်တၢ်ကူၣ်ဘၣ်ကူၣ်သ့ တၢ်အၢတၢ်သီ တၢ်ဝံတၢ်နါ ထိၣ်တၢ်ဒွးတၢ် ပဲာ်ဖးတၢ်ဒ်န့ၣ်စ့ၢ် ဒွးတၢ်လဲၤတၢ် ဒ်န့ၣ်စ့ၢ်တဂ့ၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, မုၢ်မဆါတနံၤအံၤ ပအိၣ်ဘၣ်လၢဟီၣ်ခိၣ်လၢအကိၢ်အဂီၤအကီအခဲ လၢဘၣ်တၢ်ဆှၢပှၤလၢပှၤကညီအတၢ်ကူၣ်ဘၣ်ကူၣ်သ့ တၢ်ဝံတၢ်နါ တၢ်အၢတၢ်သီ တၢ်ခံးတၢ်နၤလရာ် မ့ၣ်အူအစိကမီၤသ့ၣ်တဖၣ်အဃိသတး ကစၢ်ယွၤဧၢ, နအိၣ်လၢတၢ်ခဲလၢာ်အဖီခိၣ်လီၤ. နတၢ်ဂီၤပကွၢ်ထီၣ်တၢ်ဆူကစၢ် ကစၢ်ဆှၢက့ၤပှၤ ဆူယွၤအတၢ်ဃူတၢ်ဖိး ယွၤအဘီအမုၢ်လၢအသးထီၣ်တၢ်တီတၢ်လိၤအပူၤတက့ၢ်န့ၣ် မ့ၢ်ပတၢ်ဃ့ကညးနၤလီၤ. ကတီၢ်ဒီးနၣ်ရံၣ် ကစၢ်ဆိၣ်ဂ့ၤက့ၤပှၤလၢ အမၤလိကစၢ်ယွၤကလုၢ်ကထါခဲလၢာ်ခဲဆ့ ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ လၢပကလဲၤခီဖျိတၢ်ကိၢ်တၢ်ဂီၤတၢ်ကီတၢ်ခဲ ဒီးပကအိၣ်ဃူအိၣ်ဖိးလိာ်ပသးလၢသးအတၢ်ကူၣ်ဘၣ်ကူၣ်သ့ ဒီးပကလဲၤလၢသးအတၢ်လဲၤထီၣ်လဲၤထီ ဒီးယွၤအဘျုးယွၤအတၢ်စိတၢ်ကမီၤအပူၤကသ့ဒၣ်ဝဲ မၤစၢၤက့ၤပှၤ ဒီးဆိၣ်ဂ့ၤက့ၤပထံပကီၢ် ဆိၣ်ဂ့ၤက့ၤပပှၤကလုာ်ပှၤကညီ ကိးမုၢ်လၢတၢ်တီတၢ်လိၤထံဖိကီၢ်ဖိခဲလၢာ်ခဲဆ့ ကအဲၣ်တၢ်ဃူတၢ်ဖိးနီၢ်နီၢ် ဒီးသုတကွၢ်မဲာ်တၢ်တဂ့ၤကသ့ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်ယသးယသု